Karen Knowledge Talk Channel နီၤ. တဟါညါအံၤန့ၣ် မ့ၢ်ဝဲဒၣ်လါမ့ၤ 31 သီ 2024 ဟါလီၤခီလၢယအိၣ်နီၤ လါမ့ၤလၢာ်လံ ပကဟဲတဲန့ၢ်လိာ်သးထံကီၢ်အတၢ်ကစီၣ်. တဟါညါအံၤန့ၣ် ယကတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဝဲဒၣ်လၢ အဝဲဒၣ် NATO Russia Ukraine အတၢ်ဒုးတၢ်ဂ့ၢ်ပိာ်ထွဲ လၢတၢ်ကစီၣ်တဘိအံၤန့ၣ်လီၤ. ခဲကအုတဘိမး ယကဟဲတဲဝဲဒၣ်လီၤလီၤဆီဆီ ဘၣ်ဃးဝဲဒၣ်လၢ Middle East တၢ်ဒုးအံၣ်စရ့လး Hamas အမဲရကၤသ့ၣ်တဖၣ်န့ၣ်လီၤ. ဒီးပကဒုးနဲၣ်လိာ်သးတၢ်ဂီၤဒ်အညီနုၢ်အသိး ဒီး original တၢ်ကစီၣ်လၢလဲၤအိၣ်ဒၣ်ဖဲတၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့နီၤ. Comment မ့ၢ်အိၣ်ပကဟဲဖးဝဲဒၣ်လီၢ်ခံကတၢၢ်န့ၣ်လီၤ. တၢ်ဂ့ၢ်တၢတထံၣ် ပကတဲသကိးဘၣ်ဃးလၢ Ukraine အတၢ်ဒုးအဂ့ၢ်နီၤ. Ukraine န့ၣ် တၢ်ဒုးဆူၣ်မး ခဲခဲအံၤန့ၣ် တၢ်ဒုးဆူၣ်မး ဒ်သိးပတဲန့ၣ် ဒီးတၢ်ဒုးဆူၣ်ဒ်အံၤအဖီခိၣ်န့ၣ် တုၤဒၣ်လဲာ်လၢ အမဲရကၤ NATO သ့ၣ်တဖၣ်န့ၣ်န့ၣ် တဘျီခါတဟ့ၣ်ဝဲတၢ်ခွဲးတၢ်ယာ်လၢ ကဘၣ်ခးနုာ်တၢ်ဆူ Russia ကမိၢ်ပၢ်အိၣ်ဘၣ်န့ၣ် ခဲခဲန့ၣ် ဟ့ၣ်ဝဲဒၣ်လံ အမဲရကၤဟ့ၣ်လံဒ်သိးပတဲန့ၣ်မ့ၢ်နီၤ. အမဲရကၤဟ့ၣ်လံ ဒီး Ukraine သးခုဝဲဒိၣ်မး ဖဲလၢ 31 သီလၢအဝဲသ့ၣ်အိၣ်န့ၣ် လါမ့ၤ 31 သီလၢအဝဲသ့ၣ်အိၣ်န့ၣ် Ukraine ဒိးန့ၢ်ဘၣ်ဝဲဒၣ် တၢ် notification မ့ၢ်နီၤ ဒိးန့ၢ်ဘၣ်ဝဲဒၣ် တၢ်ကလုၢ်ဟဲလၢအမဲရကၤန့ၣ်လၢ နခးဝဲဒၣ်တၢ်ဆူ Russia ကမိၢ်ပှၢ်န့ၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် န့ၢ်ဝဲဒၣ်ထဲလီၤလၢတၢ်လီၢ်လၢအဘူးဝဲဒၣ်ဒီး Kharkiv တၢ်ဒုးလၢနကွၢ်ဃီၤဝဲဒၣ် ကွၢ်ဆၢၣ်မဲာ်လိာ်သးသ့ၣ်တဖၣ်န့ၣ်လီၤ. လၢအဝၢ်ခီတခီပၤန့ၣ်န့ၣ်လီၤ. နခးသ့ဝဲဒၣ်ထဲတၢ်လီၢ်သ့ၣ်တဖၣ်န့ၣ်လီၤ. နခးအါန့ၢ်န့ၣ်တသ့ဘၣ် ဒီးခးသ့လံဒၣ်ဂ့ၤ နကသူဝဲဒၣ်စုကဝဲၤလၢယဟ့ၣ်နၤန့ၣ် ဖဲလဲၣ် အဝဲဒၣ်ကီၢ်ခါဒဲးန့ၣ်သ့ ဘၣ်ဆၣ်သနာ်က့ထဲတခါဧိၤန့ၣ် လၢအတဟ့ၣ်ဒုးသူဝဲဘၣ်န့ၣ် ဒ်သိးပတဲန့ၣ် လၢအကိးဝဲဒၣ် ATACM မ့ၢ်နီၤ ATACMS လၢကျိခးတၢ်ယံၤ ဒီးခးတၢ်ဘျၢတခါန့ၣ် အမဲရကၤတဟ့ၣ်ဝဲဒၣ်အခွဲးဘၣ်ထဲဒၣ်တခါန့ၣ်လီၤ လၢအဂၤန့ၣ် ခးသ့ခဲလၢာ်န့ၣ်လီၤ. ဒ်န့ၣ်အသိးနီၤ အဲကလံ Germany နီၤ တနံၤညါစ့ၢ်ကီး Germany အဝဲ ဟ့ၣ်လီၤစ့ၢ်ကီးဝဲဒၣ် တၢ်မၤစၢၤအသီတဝီဆူ Ukraine န့ၣ် half billion အကကွဲၢ်ယဲၢ်ကယၤလၢ euro အစ့နီၤ အကကွဲၢ်ယဲၢ်ကယၤလၢ euro အစ့န့ၣ်လီၤ. လၢကမၤစၢၤဝဲဒၣ် Ukraine တဝီညါအံၤဒီး ပနၢ်ဟူဘၣ်လၢခဲခဲအံၤန့ၣ် Ukraine တၢ်မၤစၢၤသ့ၣ်တဖၣ်န့ၣ်ဒီး လဲၤလီၤဝဲဒၣ်အါထီၣ်အါထီၣ်ဒိၣ်မး ကိးမုၢ်နံၤဒဲးန့ၣ် sorry Biden alone Ukraine limit use န့ၣ် ကိးမုၢ်နံၤဒဲးန့ၣ် NATO သ့ၣ်တဖၣ်န့ၣ် ကိးတၢ်အိၣ်ဖှိၣ်ဘၣ်အိၣ်ဖှိၣ်ဘၣ်တဲတကိးလီၤ. ဘၣ်မနုၤဃိလဲၣ် ခီဖျိသးလၢ ခီဖျိသးလၢကိးမုၢ်နံၤဒဲးန့ၣ် အဝဲဒၣ် Ukraine န့ၣ် sorry Russia န့ၣ် ဟူးဂဲၤဝဲဒၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် လၢအလီၤဘၣ်ယိၣ်ဒိၣ်မးလၢ NATO န့ၣ် ဘၣ်ကွၢ်ဟုၣ်ကွၢ်စူၣ်ဝဲဒၣ်ဒီး ဘၣ်ဂုာ်ကျဲးစၢးကတိၤတၢ် ကတဲတၢ်ကိးမုၢ်နံၤကိးမုၢ်နံၤလၢကဘၣ်ဒီသဒၢဝဲဒၣ် အ NATO member ကီၢ်ဆၢသ့ၣ်တဖၣ် ဒ်သိးဝဲဒၣ်ကီၢ်လၢအအိၣ်ဘူးဝဲဒၣ် Russia ကီၢ်မိၢ်ပှၢ်သ့ၣ်တဖၣ်န့ၣ် ကဘၣ်မၤတၢ်မနုၤလဲၣ်, ပှၤလၢအအိၣ်ဘူးဝဲဒၣ်ဒီးပီၣ်လဲၣ်သ့ၣ်တဖၣ်န့ၣ် ကဘၣ်မၤတၢ်မနုၤလဲၣ် မ့ၢ်ဧါ. တဂၤဒီးတဂၤန့ၣ် ကိးမုၢ်နံၤဒဲးန့ၣ် NATO န့ၣ် ခဲခဲန့ၣ် ကိးတၢ်အိၣ်ဖှိၣ်ဒီးတဲသကိးတၢ်နီၤ ဘၣ်ဃးလၢ Russia တၢ်ဟူးတၢ်ဂဲၤဒီး ဘၣ်ဃးလၢကစဲးမၤစၢၤဝဲဒၣ် Ukraine သ့ၣ်တဖၣ်န့ၣ် ကဒီသဒၢစၢၤဝဲဒၣ် Ukraine သ့ၣ်တဖၣ်န့ၣ် ကန့ၢ်ဝဲဒၣ် တုၤလၢ ပှဲၤနံၣ်ပှဲၤနံၣ်မ့ၢ်နီၤ ဂုာ်ကျဲးစၢးဃုဝဲဒၣ်ကျဲသ့ၣ်တဖၣ်န့ၣ် ကိးမုၢ်နံၤန့ၣ် တဲသကိးတၢ်န့ၣ်လီၤ. ဒီးတနံၤညါစ့ၢ်ကီး ပနၢ်ဟူစ့ၢ်ကီးဝဲဒၣ် မ့မ့ၢ်လၢတၢ်ဒုးလၢ Ukraine အကီၢ်ပူၤန့ၣ်န့ၣ် Russia ခးတၢ်ဆိၣ်မးနီၤ Russia န့ၣ် အဝဲခးတၢ်လီၢ်သ့ၣ်တဖၣ်န့ၣ်န့ၣ် အတမ့ၢ်လၢသုးတၢ်လီၢ်ဘၣ် အဝဲခးတၢ်လၢ Kharkiv န့ၣ် ခးဝဲဒၣ်ပှၤတဝၢဖိအဟံၣ်နီၤ apartment သ့ၣ် အ condo သ့ၣ် တၢ်သူထီၣ်သ့ၣ်တဖၣ်န့ၣ်န့ၣ်မ့ၢ်နီၤ ခးဝဲဒၣ် ဘၣ်ဒိဘၣ်ထံးလီၤပှီၤအါမး ဒီးတနံၤညါအံၤ တဲဝဲဒၣ်ဖဲတၢ်လီၢ် Kharkiv တတီၤန့ၣ် Russia ခးလီၤဝဲဒၣ်ကျိဖးဒိၣ် apartment လွံၢ်ကထၢတဖျၢၣ် လၢ apartment လွံၢ်ကထၢတဖျၢၣ်န့ၣ် ခးလီၤဝဲဒၣ်တၢ် ဒီးခးဝဲဒၣ်ဖဲဖဲန့ၣ်န့ၣ်ဒီး အဝဲ ခးဝဲဒၣ်တဘျီနီၤ ခးဝဲဒၣ်တဘျီ နသ့ၣ်ညါလီၤ တၢ်လၢပှၤခးလီၤတၢ်မ့ၢ်ဝံၤဘျီဒီး တၢ်မ့ၢ်ကဲထီၣ်သးလီၤဒီး တၢ်မၤစၢၤကဘၣ်ဟဲမ့ၢ်ဧါ မ့ၢ် ambulance ကဟဲ ပှၤဟဲပျိထံကဟဲ ပှၤဟဲခးပံာ်မ့ၣ်အူဒီးကဘၣ်ဟဲ ပှၤဟဲကွၢ်ပှၤဆါဒီးကဘၣ်ဟဲမ့ၢ်ဧါ ဘၣ်ဒီးအိၣ်ခိးတပျၢ်လၢပှၤဟဲနီၤ ဖဲလၢပှၤမၤစၢၤတၢ်ဖိသ့ၣ်တဖၣ်န့ၣ်န့ၣ် ဟဲတုၤအဖၢမုၢ်နံၤနီၤ အဝဲဒၣ် Russia န့ၣ် ပျၢ်တံၢ်လီၤကဒီးဝဲဒၣ်ဒီး အဝဲဒၣ်အ missile န့ၣ်ဖဲန့ၣ် ခီပညီန့ၣ် Ukraine အဲၣ်ဒိးစံးဝဲဒၣ်လၢတၢ်ဝဲအံၤဒုး တလိၣ်တဲလၢအဂ့ၢ်လၢၤဘၣ်နီၤ သဲးသဲးလီၤလၢအဲၣ်ဒိးခးဝဲဒၣ်ပှၤထံဖိကီၢ်ဖိပှၤသဝီဖိ လၢအတမ့ၢ်ဝဲဒၣ်သုးဘၣ်န့ၣ်လီၤ. အဝဲန့ၣ်န့ၣ်တခါဒီး အဃိန့ၣ်ဒီး အဝဲန့ၣ်ထံၣ်ဧါ ဖါတံၢ် Biden ဒီး အဝဲဖါတံၢ် Zelensky တိၤကီၢ်လိာ်သး နိးဆဲးလိာ်သး အဃိန့ၣ် Ukraine န့ၣ် နမ့ၢ်က့ၤကွၢ်က့ၤန့ၣ် ပှၤအသိၣ်အမှံၤ ဖးအဲၣ်ဘၣ်အီၤညါက့ၤနီၤ တၢ်မၤတမံၤလၢဒ်သိးပတဲန့ၣ် အဝဲ အဒုးတၢ်န့ၣ်ဒီး တဘျီဘျီန့ၣ် အဝဲစုကဝဲၤသ့ၣ်တဖၣ်န့ၣ် ဟဲနီၤကးလီၤ အဝဲထဲဝဲတန့ၢ်ဘၣ် ဘၣ်ဘၣ်ဂုာ်ခံ ဒီးခဲခဲန့ၣ် Russia န့ၣ် တဲဝဲဒၣ် စးထီၣ်လၢအဒုးတၢ်ဒီး Ukraine လၢ 2022, 23, 24 အံၤန့ၣ်နီၤ 24 ဟီဒုဒီး အိၣ်ဝဲဒၣ်ယဲၢ်လါဘဲဒံးလီၤနီၤ. တဲဝဲဒၣ်ထဲလၢ 2024 အံၤလီၤန့ၣ်နီၤ မၤန့ၢ်ဝဲဒၣ်တၢ်လီၢ်န့ၣ် အါဝဲဒၣ်ဖးအါ အါန့ၢ်ဒံးဝဲဒၣ်လၢ 23 အနံၣ်လၢအဒုးတၢ်န့ၣ်လီၤ. Russia န့ၣ် အဝဲထီၣ်ဝဲဒၣ် Ukraine အဒုးဝဲဒၣ် Ukraine န့ၣ် စးထီၣ်ဖဲ 2022 မ့ၢ်နီၤ. 22 တနံၣ်န့ၣ် ဟံးဝဲဒၣ်တၢ်လီၢ်သ့ၣ်တဖၣ်လၢကီၢ်ရ့ၣ်လွံၢ်ဘ့ၣ်န့ၣ် န့ၢ်ကၠီ, တနံၣ်ဃီန့ၣ် ပာ်ပနီၣ်ဝဲဒၣ်လၢအထံဖိကီၢ်ဖိ ပာ်ပနီၣ်ပာ်ထီၣ်ဝဲဒၣ်ခိၣ်နၢ်ဖဲလဲၣ်တကၠီနီၤ. ဖဲ23နံၣ်န့ၣ် မၤသးတၢ်ဒုးတၢ်တနံၣ်န့ၣ် အဝဲကၢ်တစဲး ဒုးကၠံကၢ်န့ၣ်လီၤနီၤ. အဝဲထီၣ်တနံၣ်န့ၣ် Ukraine က့ၤဟံးတစဲးကဲး ဘၣ်ဆၣ်န့ၣ် ဘၣ်ကဒီးဖဲ2024ထီၣ်န့ၣ် ဒီးအပူၤကွံာ်စှၤလါန့ၣ် အဝဲမၤဆူၣ်ထီၣ်ဝဲတၢ်ဒုးဒီးတုၤလၢခဲခဲန့ၣ် ထီၣ်ဝဲဒၣ်တၢ်လီၢ်န့ၣ်န့ၣ် အါန့ၢ်န့ၢ်ဝဲဒၣ်2023နံၣ်န့ၣ်လီၤ. Russia တခီပၤတဲဝဲဒၣ်ကဲကဲန့ၣ် အဃိန့ၣ်ဒီး ဒ်သိးပတဲန့ၣ် အနီၢ်ကီၢ်န့ၣ် အမ့ၢ်အဲၣ်ဒိးထီၣ်ဝဲ အါန့ၢ်အန့ၣ်န့ၣ်ထီၣ်ဝဲသ့, အတထီၣ်ဝဲထဲန့ၣ်ညါက့ဘၣ်. ဒ်သိးပတဲန့ၣ်မ့ၢ်နီၤ မၤဝဲဒၣ်အံၤန့ၣ် ခီဖျိသးလၢတၢ်ဖ့ၣ်ဆၢလၢ အဝဲဒၣ်လၢအမဲရကၤဒီးလၢ NATO သ့ၣ်တဖၣ်န့ၣ်ဒီး ခီဖျိသးလၢအဝဲသ့ၣ်န့ၣ် ဆှၢအါထီၣ်ဝဲတၢ်စုကဝဲၤ တၢ်မၤစၢၤဖးဒိၣ်ဟဲ ကဟဲဝဲဒၣ်ဒီးကျိကဘီယူၤသ့ၣ်တဖၣ်အဖီခိၣ်န့ၣ် အဝဲန့ၣ်န့ၣ် Russia န့ၣ် မၤဆူၣ်ထီၣ်တၢ်ဒုးဒီး ကဟံးန့ၢ်ဝဲဒၣ်ခါခံတကပၤန့ၣ်လီၤ. ဒီးဒ်သိးတဲန့ၣ် ခါခံဒီးဝ့ၢ်ဖးဒိၣ်တဖျၢၣ်ညါဟံးမ့ၢ်န့ၢ်လီၤဒ်န့ၣ် အဘူးထီၣ်ဝဲဒၣ်ဒီးဝ့ၢ်ခိၣ်န့ၣ်ဖးဒိၣ်လံမ့ၢ်နီၤ. အန့ၣ်တခါလၢပတဲန့ၣ်လိာ်သး ဒီးအါန့ၢ်န့ၣ်န့ၣ် ဖဲအံၤန့ၣ် ယကတဲဝဲဒၣ်တၢ်တခါအံၤလၢဘၣ်ဃးဒီးတၢ်ကစီၣ်တခါအံၤနီၤ. နကထံၣ်ဝဲဒၣ်ပှၤဒိးဝဲဒၣ် bus သ့ၣ်တဖၣ်အံၤန့ၣ်နီၤ တဲဝဲဒၣ်ဒ်အံၤနီၤ တနံၤညါအံၤစ့ၢ်ကီးလၢအမ့ၢ်ဝဲဒၣ်လါမ့ၤ31သီန့ၣ်နီၤ တၢ်ဆီတလဲဝဲဒၣ်သုးအိၣ်ထီၣ်ဝဲဒၣ်လၢ Russia ဒီး Ukraine ခံပၤလၢာ်န့ၣ်လီၤ. ပှၤလၢအကျဲၤတၢ်န့ၣ်မ့ၢ်ဝဲဒၣ် အဝဲဒၣ် UAE မ့ၢ်နီၤ United Arab Emirates United Arab Emirates မ့ၢ်နီၤ United Arab Emirates န့ၣ်လီၤ. ပှၤလၢအကျဲၤန့ၢ်အတၢ်န့ၣ်န့ၣ်အဃိန့ၣ်နီၤ လၢ Russia တခီပၤန့ၣ် အဂၤ75ဂၤ ဒီးလၢ Ukraine တခီပၤန့ၣ် အဂၤ75ဂၤ ဟ့ၣ်လီၤက့ၤသးသုးမ့ၢ်နီၤ ဒီးသုးသ့ၣ်တဖၣ်န့ၣ် တၢ်ဖီၣ်န့ၢ်အီၤလၢတၢ်ဒုးစးထီၣ်သီသီန့ၣ်တနီၤနီၤ လၢတၢ်ဒုးလီၢ်ခံန့ၣ်တနီၤ ဒီးမ့မ့ၢ်လၢ Ukraine 75ဂၤအကျါန့ၣ် တဲဝဲဒၣ် ပၣ်ဃုာ်ဝဲဒၣ်ဒီးထံဖိကီၢ်ဖိန့ၣ် လွံၢ်ဂၤန့ၣ်လီၤ. ပၣ်ဝဲဒၣ်ဒီးအပိာ်မုၣ်စ့ၢ်ကီးနီၤ ဒ်သိးလၢပကထံၣ်ဝဲဒၣ်လၢတၢ်ဂီၤမူပူၤန့ၣ် ကဖျါဝဲဒၣ်န့ၣ်လီၤနီၤ. အဃိဒီးလၢအဝဲသ့ၣ်အဂီၢ်ဒီး မ့ၢ်တၢ်သးခုလီၤ ဟဲက့ၤယီၢ်လီၤဘၣ်က့ၤအကီၢ်ဒီးယူၤထီၣ်ဝဲဒၣ်နီၢ်တယၢ်နီၤ သူၣ်ခုသးခုဝဲဒၣ်ဒိၣ်မး အဃိန့ၣ် ဘၣ်စံးဘျုးစံးဖှိၣ်စ့ၢ်ကီးဝဲဒၣ် UAE နီၤ အဝဲကျဲၤဝဲဒၣ်တဘျုးဝီလံလၢပှၤထီတလဲဝဲဒၣ်သုးသ့ၣ်တဖၣ်န့ၣ်မ့ၢ်နီၤ နကိးကွၢ်န့ၣ် အိၣ်ဝဲဒၣ်ဒီးပိာ်မုၣ်အညါဘီၣ်ဘီၣ်ဖိလီၤမ့ၢ်နီၤ အဝဲန့ၣ်န့ၣ် နမ့ၢ်ဝဲဒၣ်တၢ်တခါလၢပှၤကျဲၤတၢ်သ့ၣ်တဖၣ်န့ၣ် ဖျဲးဒိၣ်မးနီၤ ကျဲၤဝဲန့ၣ်ကစီဒီ ယဘၣ်ဃးတၢ်ဂ့ၢ်တခါအံၤ ယဆိကမိၣ် တၢ်လၢတၢ်ဆီတလဲသုးန့ၣ် အမ့ၢ်ဝဲဒၣ်တၢ်မနုၤတခါလဲၣ်နီၤ ပှၤလၢအကျဲၤတၢ်ကျါန့ၣ် ကျဲၤတၢ်ဖးဖျဲးညါ ယဆိကမိၣ်မ့ၢ်နီၤ ယဆိကမိၣ်လၢလၢယသးလီၤ မ့မ့ၢ်ဘၣ်ဖုးလၢအံၣ်စရ့လးအကီၢ်ခိၣ်တမၤဝဲဘၣ်နီၤ တၢ်ဆီတလဲသုးကဲကဲန့ၣ် ဘၣ်မနုၤအဃိလဲၣ် နဒုးတၢ်တဝံၤဒံးဘၣ် နဆီတလဲသုး သုးတရၢန့ၣ် ပှၤကက့ၤဒုးအိၣ်ဘှံးအိၣ်သါဒီး ပှၤကဒုးအီၣ်ဝံၣ်အီၣ်ဆၢတပျၢ်န့ၣ် ပှၤကလဲၤဒုးဒီးနၤလီၤ မ့ၢ်အဂၤ70ဂၤတဂၤ100ဂ့ၤ နီၤ ဘၣ်ဆၣ်သနာ်က့ဒီးလၢတခါန့ၣ် ယဲယစဲးလၢပှၤကျဲၤတၢ်တရၢန့ၣ် အကျဲၤတၢ်ဖးဖျဲးညါမ့ၢ်နီၤ မ့ၢ်ဘၣ်လၢအဝဲဒၣ် အံၣ်စရ့လးကီၢ်ခိၣ်တန့ၢ်ဘၣ် ခဲကဲန့ၣ် အံၣ်စရ့လးကီၢ်ခိၣ်န့ၣ် ပှၤတဲလဲၤလူ ပှၤတဲန့ၢ်စၢၤဝဲသ့ၣ်တၢ်န့ၣ်လၢ ဟါမၢ်ဃ့ထီၣ်ဝဲဒၣ်လၢကဆီတလဲဝဲဒၣ်သုးဒီး hostage ဒီးအထီၣ်ဖိန့ၣ်မး အတမၤဝဲဘၣ် ခဲကဲန့ၣ် အံၣ်စရ့လးကီၢ်ခိၣ်မ့ၢ်နီၤ တမၤနီတစဲးဘၣ် ဘၣ်ဆၣ်န့ၣ်လၢခါပတဲမ့ၢ်ဘၣ်တဲန့ၣ် အသးသ့တမံၤယဲမ့ၢ်နီၤ လၢတဒုးဒုးလီၤအသးနာ်က့ဒီး ပှၤလၢအကျဲၤဝဲဒၣ် ဆီတလဲသုးဟ့ၣ်က့ၤလီၤသးသုးဝဲန့ၣ်န့ၣ်န့ၣ် မ့ၢ်တၢ်လၢအဂ့ၤတခါစ့ၢ်ကီးန့ၣ်လီၤ န့ၣ်တခါ ဒီးအဂၤတခါနီၤ အဂၤတခါန့ၣ် ဘၣ်ဃးဝဲဒၣ်ဒီး Ukraine ဒ်သိးယတဲမဟါကအု Ukraine န့ၣ် အဝဲ ကထၢဝဲဒၣ်သုးလၢပှၤဃိၣ်ဖိယါနီၤ ပှၤထီၣ်ဖိသ့ၣ်တဖၣ်န့ၣ် ဒီးတနံၤညါအံၤ ပမၤန့ၢ်စ့ၢ်ကီးဝဲဒၣ်တၢ်ကစီၣ်လၢ တုၤလၢအဝဲဒၣ်အလံာ်တဘ့ၣ်န့ၣ်ဖျိမ့ၢ်နီၤ အဝဲသ့ၣ်တီၣ်ထီၣ်ဝဲဒၣ်လၢတၢ်ဖီခိၣ်န့ၣ် ဘၣ်မနုၤအဃိလဲၣ် တၢ်ပှၤထီၣ်ဖိန့ၣ် ကဘၣ်ဃးဝဲဒၣ်လၢစံၣ်ညီၣ်ကွီၢ် ဘၣ်မနုၤလဲၣ် ပှၤမၤတၢ်မူးတၢ်ရၢ် တပၤမ့ၢ်နီၤ လၢန့ၣ်တခီပၤအဃိန့ၣ် အဝဲသ့ၣ်ကဘၣ်ဖျိးဝဲဒၣ်လၢန့ၣ်တခီပၤမ့ၢ်ဂ့ၤမးဒီး အဝဲလၢ Ukraine နာ်က့ သုးတခီပၤန့ၣ် ကဒိးန့ၢ်ဘၣ်ဝဲဒၣ်သုးစ့ၢ်ကီးမ့ၢ်နီၤ အဃိန့ၣ်ဒီး လၢပှၤထီၣ်ဖိသ့ၣ်တဖၣ်န့ၣ် လၢအနၢ်ဟူဝဲဒၣ်လၢ တၢ်ခွဲးတၢ်ယာ်အိၣ်ဒံးန့ၣ် တနီၤနီၤဘၣ်ဒီးအိၣ်လၢထီၣ်ဖိတမုာ်လၢၤက့ဘၣ် တနီၤနီၤန့ၣ် အသူၣ်ခုသးခုဒိၣ်မးဒီး မ့ၢ်ဝဲဒၣ်တၢ်ခွဲးတၢ်ယာ်တခါလၢနီၤ တခါလၢအဝဲသ့ၣ်ဂီၢ်ဒီး ဟဲတီၣ်ထီၣ်ဝဲဒၣ်မ့ၢ်နီၤ ပှၤအိၣ်ဝဲဒၣ် ပှၤနီၣ်ဂံၢ်အဂၤ4000ဘျဲၣ်ညါနီၤ Ukraine ပှၤထီၣ်ဖိန့ၣ် အနီၣ်ဂံၢ်အဂၤ4000ဘျဲၣ်လၢအဲၣ်ဒိးဟဲ လဲၤကဲဝဲဒၣ်သုးဘၣ်မနုၤဃိလဲၣ် အဝဲသ့ၣ်မ့ၢ်ကဲသုးဒီးတၢ်ကမၣ်ပူၤန့ၣ် တလိၣ်က့ၤဝဲနုာ်လၢထီၣ်ပူၤလၢၤဘၣ် မ့ၢ်ဧါ ဘၣ်တလဲၤဒုးတၢ်ပှ့ၤန့ၢ်ပှ့ၤန့ၢ်တသ့ၣ်ညါဘၣ် ဒီးဖဲဖဲန့ၣ် အဝဲသ့ၣ်ဟဲတီၣ်ထီၣ်ဝဲဒၣ်န့ၣ် အဂၤ4000ဘျဲၣ် ဘၣ်ဆၣ်သနာ်က့ဒီး တဲဝဲဒၣ်4000ဘျဲၣ်န့ၣ် အဝဲစံၣ်ညီၣ်ကွီၢ်န့ၣ် ကဘၣ်ဆဲးကွၢ်ဝဲဒၣ်လီၤတံၢ်လီၤဆဲး ပှၤလၢအကြၢးလဲၤန့ၣ် မတၤလဲၣ် ပှၤကဆဲးကွၢ်တၢ်အိၣ်ဆူၣ်အိၣ်ချ့ ဘီန့ၣ် အသးတၢ်အိၣ်ဆူၣ်အိၣ်ချ့ ဒီးအဝဲ မ့မ့ၢ်လၢတၢ်ကမၣ်အဒိၣ်ပှၤတဟံးဘၣ် ဒ်သိးလၢပှၤလၢအမၤဝဲဒၣ်တၢ်မၤတရီတပါပိာ်မုၣ်ဖိသၣ် crime ကျးန့ၣ်မ့ၢ်နီၤ အဝဲဒၣ် ဒီးဒ်သိးလၢ မၤသံတၢ်နီၤ ကူၣ်သံတၢ် ဘၣ်ဒီး drinking driving ဟးတဲာ်သံပှၤညီအုတၢ်တကျးန့ၣ်ဟီဒ်န့ၣ် ပှၤတဟ့ၣ်အခွဲးလၢ အကဲတၢ်ကမၣ်ဃၢမ့ၢ် တၢ်န့ၣ် တၢ်ကမၣ်ဃၢအဃိန့ၣ် ပှၤတဟ့ၣ်အခွဲးလၢအဝဲသ့ၣ်ကဘၣ်လဲၤဘၣ် ဘၣ်မ့ၢ်တၢ်ကမၣ်ဖုဖုဖိတစဲးတမှဲၤတၢ်န့ၣ်ဒီး ပှၤဟ့ၣ်အဝဲသ့ၣ်ခွဲးလၢလဲၤဒုးတၢ်န့ၣ်လီၤ. အဃိဒီးတီၣ်ထီၣ်ဝဲဒၣ်အဂၤ400ညါ ဘၣ်ဆၣ်သနာ်က့ခဲခဲန့ၣ် ပှၤလၢအဖျိန့ၣ်အိၣ်ဝဲဒၣ် sorry တဲတၢ်ကမၣ် တီၣ်ထီၣ်ဝဲဒၣ်အဂၤ4000ဘျဲၣ်ညါ ဘၣ်ဆၣ်သနာ်က့ဒီးပှၤလၢအဖျိလၢကကဲဘၣ်ဝဲခဲခဲန့ၣ် အိၣ်ဒၣ်ထဲအဂၤ1000 ဘျဲၣ်အိၣ်န့ၣ်လီၤ. အဃိန့ၣ် 1000 ဘျဲၣ်ဒုဒီး ဒုးတၢ်မ့ၢ်ဘၣ်ကဒုး ကကဲထီၣ်တၢ်မၤစၢၤလၢ Ukraine သုးလၢလဲၤဒုးဝဲဒၣ်မဲာ်ညါအဂီၢ်ဖးရၤညါနီၤ. ဒုးတၢ်မ့ၢ်တဘၣ်ဘၣ်ဒုး တသ့ၣ်ညါယံၣ်ဘၣ်န့ၣ်ခါတနီၤ. ဘၣ်ဆၣ်သနာ်က့ဒီး Ukraine ဒုးလိၣ်ဘၣ်ဝဲဒၣ်သုးဂံၢ်ဘါဖးနးညါနီၤ, ဘၣ်ဖးရၤညါတုၤဒၣ်လဲာ်လၢဘၣ်လဲၤထၢစ့ၢ်ကီးဝဲဒၣ်ပှၤထီၣ်ဖိန့ၣ်လီၤ. အန့ၣ်တခါလၢပတဲဘၣ်န့ၣ်လိာ်သးနီၤ တနံၤညါအံၤန့ၣ်ဒီး ပကတဲန့ၢ်လီၤကဒီးသး လဲၤဝဲဒၣ်ဆူတၢ်ကစီၣ်တၢ်မဲာ်ညါတခါနီၤ. ပကလဲၤဝဲဒၣ်လၢဘၣ်ဃးဒီး ခံကၠီအူခါအိၣ်ဖဲလဲၣ်. တနံၤညါအံၤစ့ၢ်ကီးနီၤ ခံကၠီအူန့ၣ် တၢ်တခါဒီးဘၣ်ဃးလၢ NATO ရဲၣ်ကျဲၤဒၣ်တၢ်စုတၢ်ကဝဲၤ, တၢ်စုတၢ်ကဝဲၤလၢလဲၤလီၤဝဲဒၣ်ဆူ Ukraine သ့ၣ်တဖၣ်န့ၣ်မ့ၢ်နီၤ တုၤဃီၤန့ၣ် ကွၢ်အဝဲအံၤန့ၣ် တၢ်ဟးဂူာ်ဟးဂီၤလၢ Ukraine ကီၢ် Kharkiv နီၤ အဝဲ Russia ခးလီၤဒၣ် အဝဲအံၤဒၣ် ကွၢ်စ့ၢ်ကီးမ့ၢ်အခးတၢ်အံၤဒၣ် အဒ်သိးလၢညါအခးတၢ်ခီၣ်ထံးခါန့ၣ်လီၤ အဝဲခးလီၤတၢ်ဒီးတမ့ၢ်ပှၤသုးအိၣ်နီၢ်လိၣ်နီၢ်ပူၤမ့ၢ်အခး ပှၤတဝီဟံၣ်ပှၤတၢ်ဖံးအီၣ်မၤအီၣ်လီၢ်ကျဲမၤကဲးတရၢန့ၣ်မ့ၢ်နီၤ. ဒီးတနံၤညါအံၤ ပကတဲန့ၢ်သးတစဲးဖိဘၣ်ဃးဒီး Kim Jong Un နီၤ. တနံၤညါအံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Kim Jong Un န့ၣ်နီၤ ခးလီၤကဒီးဝဲဒၣ် missile 18 ဖျၢၣ်န့ၣ်လီၤ. မဟါတနံၤန့ၣ် ခးဝဲတဘျီဃီအဖျၢၣ် 10, တနံၤညါအံၤန့ၣ် ခးဝဲတဘျီဃီန့ၣ် 18 ဖျၢၣ်န့ၣ်လီၤ. ဒီး professional သ့ၣ်တဖၣ်န့ၣ် တဲဝဲဒၣ်လၢ Kim Jong Un ခးဝဲဒၣ် missile တဘျီညါအံၤန့ၣ် ကိးဝဲဒၣ်အမံၤလၢ KA-25 န့ၣ်လီၤ. ဒီးအဝဲခးဝဲဒီး တမ့ၢ်အခးပှၤကီၢ်စ့ၢ်ဘၣ် ဒ်သိးပတဲန့ၣ် အဝဲခးဝဲဒၣ်လၢ တၢ်တခါအံၤနီၤ. တဘျီညါအံၤန့ၣ် တမ့ၢ်အကွၢ်ကၠိလၢၤဘၣ် ကိးဘျီဘျီန့ၣ် ပှၤခးတၢ်န့ၣ် အဝဲလဲၤကွၢ်ကၠိဝဲလၢအတၢ်ဟးထီၣ်လီၤမ့ၢ်နီၤ. တဘျီညါအံၤန့ၣ် တမ့ၢ်လၢအကွၢ်ကၠိဝဲဒၣ်ဘၣ် အလဲၤဝဲဒၣ်လၢအခီၣ်ထံးလၢ အမျိာ်သၣ်ဟးထီၣ်အခီၣ်ထံး ကါခီၣ်ထံးယဲန့ၣ်လီၤမ့ၢ်နီၤ. အဝဲလဲၤဝဲဒၣ်လၢအကစၢ်န့ၣ် ကွၢ်ဝဲဒၣ်လၢအကစၢ်လီၤန့ၣ် အဝဲရဲၣ်လီၤဝဲဒၣ် ကါသ့ၣ်တဖၣ်န့ၣ်နီၤ သူဝဲဒၣ်မျိာ်တဘျုးမျိာ်ခါအံၤမ့ၢ်နီၤ တၢ်ပျီခါအံၤတဘျုးဖျၢၣ်ညါ တဘျုးပျီညါဒီးခးထီၣ်ဝဲဒၣ်ချၢခဲက့ missile န့ၣ် 18 ဖျၢၣ်တဘျီဃီဒီးခးလီၤဝဲဒၣ်ဆူပီၣ်လဲၣ်ပူၤန့ၣ်လီၤ. ဒီးဒ်သိးပတဲန့ၣ်နီၤ မၤဝဲဒၣ်ဒုးအမျိုးမျိုးက့ ဆှၢဃီၤန့ၢ်ပှၤလၢတၢ်အ့ၣ်တၢ်ဆံၣ်ဒီးဆှၢက့ ခးဝဲဒၣ်လၢကျိဖးဒိၣ်ဒီးခးက့ ဘၣ်ဆၣ်သနာ်က့ဒီးလၢန့ၣ်တခီပၤန့ၣ်နီၤ မ့ၢ် Philippines မ့ၢ် South Korea မ့ၢ်အမဲရကၤသ့ၣ်တဖၣ်န့ၣ်ဒုး တပျံၤဘၣ်နီၤ တစိတ်ဝင်စားဘၣ်နီၤ လၢတဒိၣ်မၤဒ်ကါ လၢနဒိၣ်မၤဒ်ကါမ့ၢ်နီၤ လၢနဒိၣ်မၤဒ်ကါ လၢတၢ်အိၣ်သးကဲကဲဖီခိၣ်န့ၣ်လီၤ. ဆဲးတဲာ်ကိးမုၢ်နံၤနီၤ အဝဲခးဝဲဒၣ် missile လၢပီၣ်လဲၣ်ပူၤန့ၣ် ဆဲးတဲာ်ကိးမုၢ်နံၤန့ၣ် အတၢ်ပညိၣ်မ့ၢ်ဒၣ်မနုၤလဲၣ်နီၤ မၤဆဲးအဲၣ် မၤဆဲးခွဲးဝဲဒၣ် အဒုၣ်အဒါလၢမ့ၢ်ဒၣ်အမဲရကၤ ဒီးအမဲရကၤလဲၤဆီလီၤဝဲဒၣ်အသုးဖဲ Korea, South Korea အတၢ်လီၢ်မ့ၢ်ဂ့ၤ Philippines မ့ၢ်ဂ့ၤန့ၣ် အဝဲအသးတမံဘၣ် တရူးနာ်က့အသးတမံဘၣ် တၢ်ဂ့ၢ်တခါန့ၣ်အဖီခိၣ်န့ၣ်မ့ၢ်နီၤ. ဒီးလၢတၢ်ဂ့ၢ်ကဲကဲအဃိန့ၣ် တရူးနာ်က့န့ၣ် ကွၢ်ဟုၣ်ဝဲဒၣ်နီၤ ကွၢ်ဟုၣ်ဝဲဒၣ်ဒီးတဲပလီၢ်စ့ၢ်ကီးဝဲဒၣ်အမဲရကၤ တရူးန့ၣ် တဲပလီၢ်စ့ၢ်ကီးဝဲဒၣ် တၢ်လၢတရူးန့ၣ် အဝဲ နကွၢ်ဃဲဃဲပှၤဒုးတၢ်န့ၣ်နီၤ တၢ်ဒုးအိၣ်ဖဲလဲၣ်တတီၤလဲၣ်န့ၣ်နီၤ လၢအဝဲဒၣ် Middle East နီၤ ဒီးလၢ Europe မုၢ်ထီၣ် Ukraine ဒီးဖဲဖဲလဲၣ်တၢ်ဒုးလၢအဝဲ Africa တၢ်ဒုးဖဲလဲၣ်တဒုးလဲၣ်န့ၣ် အမဲရကၤန့ၣ် ပာ်လၢတၢ်လီၢ်ကိးပူၤဒဲးလီၤ. ဒီးနကကွၢ်တၢ်ဒုးဖဲလဲၣ်တဒုးန့ၣ် တရူးန့ၣ် အတပာ်ဘၣ်နီၤ အဝဲန့ၣ်မၤသးဒ်သိးပှၤဂ့ၤပှၤဝါလိၤလိၤဘါလိၤလိၤ အဝဲအိၣ်ဃဲး အစ့တလၢနီတဘၣ်ဘၣ် ခဲခဲအံၤန့ၣ် ပှၤစ့လၢ NATO ဧါ မ့ၢ် Euro ဧါ မ့ၢ်အမဲရကၤနီၤ တရူးအိၣ်ပာ်စၢၤဒီးဃဲး တရူးလဲၤပဲာ်စ့လၢချၢဃံန့ၣ် နံၤကမှံကမှံ မၤသးဒ်သိးပှၤဂ့ၤပှၤဝါ အဝဲလဲၤဝဲလၢက့က့ လဲၤတဲဝဲမၤကၢ်အံၤတဂ့ၤ ဒိၣ်ဖုစီၤတကဲး အဝဲလဲၤကးလၢ မၤဝဲကၢ်န့ၣ်လီၤနီၤ မ့ၢ်ဘၣ်လၢမၤစၢၤပှၤညီတမၤ ဘၣ်ဆၣ်သနာ်က့ဒီး ပနၢ်ဟူဘၣ်စ့ၢ်ကီးလၢ တၢ်ကရံၣ်မုၢ်ကရံၣ်ယၤသ့ၣ်တဖၣ်လၢပှၤတ့စ့ၢ်ကီးဝဲဒၣ် အဝဲဆှၢန့ၢ်ဝဲဒၣ် Russia အိၣ် တၢ်မၤတဆှၢဝဲဒၣ်လိၤလိၤဒ်သိးလၢ drone ဒီဘ့ၣ် ကျိဒီခိၣ်ယဲတမၤဝဲစ့ၢ်ကီးဘၣ် အသ့ၣ်ညါဝဲက့ၤ အဆှါရၣ် တၢ်လၢတရူးန့ၣ် ဆှါရၣ်နလိၤခံတတုၤဘၣ် အဃိန့ၣ် အဝဲမၤသးကဲန့ၣ် ဖီခိၣ်န့ၣ်ခဲခဲန့ၣ် တရူးန့ၣ် အဝဲဂုာ်ကျဲးစၢးတ့ထီၣ်ဝဲဒၣ်စုကဝဲၤ ဂုာ်ကျဲးစၢးမၤအါထီၣ်ဝဲဒၣ်သုးသ့ၣ်တဖၣ်န့ၣ် ကိးမုၢ်နံၤဒဲးလီၤနီၤ. နကွၢ်ဒီးအတလိၣ်ဒုးတၢ်ဒီးပှၤညီနီတကဲဘၣ် နာ်က့မၤဝဲဒၣ်လၢတၢ်ခူသူၣ်အပူၤလီၤ. ဒီးဖဲလၢပှၤအါဂၤဒုးလီၤသးဖၢမုၢ် ပှၤဆှၢလီၤတၢ်မၤစၢၤ ပှၤဆှၢလီၤပှၤစ့န့ၣ် တရူးအိၣ်ဃိဒိဃဲးလီၤနီၤ. ကွၢ်လၢပှၤဂ့ၢ်ပှၤဝံၢ်ဝဲသးမ့ၢ်တနၢၤ ဝံၢ်ထီၣ်မ့ၢ်တန့ၢ်လၢၤဘၣ်န့ၣ် ပှၤကဘၣ်လဲၤဃ့ထီၣ်ကွၢ်ထီၣ်ဝဲဒၣ်တရူးအမဲာ်လီၤမ့ၢ်နီၤ. ခဲခဲန့ၣ် အဝဲစ့တလၢာ်နီတဘၣ်ဘၣ်တရူးန့ၣ်နီၤ အဝဲန့ၣ်ဝံၤဝံၤကွၢ်လၢစုဘှဲယဲၢ်ကွဲးန့ၣ် ပှၤဆါတၢ်န့ၢ်ဝဲဒၣ် အဝဲလဲၤပှ့ၤစၢၤဝဲဒၣ်ပၠးဒံးနီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် ခဲခဲန့ၣ် အဝဲ North Korea တၢ်ဟူးတၢ်ဂဲၤသ့ၣ်တဖၣ်န့ၣ် အဆင်တပြေဒိၣ်ဒိၣ်ဘၣ်နီၤ. ပျဲထီၣ်ဒီးအ spy satellite လၢမူခိၣ် အတၢ်လဲၤထီၣ်တဖျၢၣ်လံဒီး ပျဲထီၣ်ဝဲလၢမဟါတဖျၢၣ်အတၢ်တအောင်မြင်ဘၣ်. ကပျဲထီၣ်ဒံးဝဲဒံးအသီတဖျၢၣ်ဒံးဒီး ကပျဲထီၣ်ဒီးဆူမဲာ်ညါပှဲၤဖျၢၣ်လဲၣ်. အဃိန့ၣ် အမဲရကၤကွၢ်ဝဲတၢ်အခြေအနေတဂ့ၤဘၣ်. အဖီခိၣ်န့ၣ်ဒီး အမဲရကၤန့ၣ်ဆှၢလီၤဝဲဒၣ် အမဲရကၤန့ၣ်ဆှၢလီၤဝဲဒၣ်အယဲ ကျိ missile အိၣ်တခါ ကိးဝဲဒၣ်မံၤလၢ Typhoon မ့ၢ်နီၤ, ကိးဝဲဒၣ်မံၤလၢ Typhoon ဟ့ၣ်လီၤလဲၤပာ်လီၤန့ၢ်ဝဲဒၣ် Philippines လဲၤပာ်လီၤန့ၢ်ဝဲဒၣ် South Korea ဖဲဖဲန့ၣ်ဒီး ကဆှၢအါထီၣ်ဝဲဒၣ် defense သ့ၣ်တဖၣ်န့ၣ် ဒီဒူၣ်ဒီထၢခီဖျိသးလၢ North Korea တၢ်ဟူးတၢ်ဂဲၤသ့ၣ်တဖၣ်န့ၣ် တနံၤဒီးတနံၤ တနံၣ်ဒီးတနံၣ်န့ၣ် အခြေအနေတဂ့ၤဘၣ်မ့ၢ်နီၤ, အခြေအနေတဂ့ၤဘၣ်အဖီခိၣ်န့ၣ်လီၤ. ဒီးဖဲဖဲန့ၣ်နီၤ ဒ်သိးပတဲန့ၣ် အမဲရကၤန့ၣ်နီၤ အဝဲထီဘိန့ၣ် ကဲဝဲဒၣ် သိၣ်မှံၤ partner လၢအမၤစၢၤဝဲဒၣ် South Korea ဒီးတနံၣ်ညါအံၤစ့ၢ်ကီးန့ၣ်နီၤ အဝဲဒၣ် အမဲရကၤန့ၣ် ဘျီၣ်ဒိၣ်န့ၣ် တီၣ်ထီၣ်ဝဲဒၣ်စ့န့ၣ် အသီတဝီလၢကမၤစၢၤဝဲဒၣ် South Korea defense သ့ၣ်တဖၣ်န့ၣ်န့ၣ်နီၤ ဖဲ2025 အံၤန့ၣ် dollar အကကွဲၢ်ယဲၢ်ကလးဒီးယဲၢ်ကလီၢ် sorry ယဲၢ်ကလးဒီးယဲၢ်ကထိ အမဲရကၤ dollar အကကွဲၢ်ယဲၢ်ကလးဒီးယဲၢ်ကထိ လၢ South Korea အဂီၢ်ဖဲ 2025 နံၣ်န့ၣ်လီၤ. ဒီးတီၣ်ထီၣ်တ့ၢ်ဝဲဒၣ်လၢအပူၤကွံာ်န့ၣ် ဖးအါလံ, ဒီးပာ်ဖှိၣ်ဝဲဒၣ်24 တုၤလၢ 25 န့ၣ် အမဲရကၤန့ၣ် ကသူဝဲဒၣ်စ့သ့ၣ်တဖၣ်န့ၣ်လၢ US dollar အကကွဲၢ်ခွံကလီၢ်ဒီး ယၤထိလး ခွံကလီၢ်ဒီးယဲၢ်ကလး လၢ South Korea အဂီၢ် ဒီးတၢ်ပီၣ်လဲၣ်ဖဲ တၢ်ဟူးတၢ်ဂဲၤလၢတၢ်ဒီသဒၢ ဘၣ်မနုၤဃိလဲၣ် မ့ၢ်က့ၤကွၢ်ပီၣ်လဲၣ်သ့ၣ်တဖၣ်န့ၣ်နီၤ အကဘူးဝဲဒၣ်ဒီးဖုၣ်ခီၣ် အကဘူးဝဲဒၣ်ဒီး South Korea အကဘူးဝဲဒၣ်ဒီး Philippines တၢ်တခွ့ၣ်တခီၣ်န့ၣ်န့ၣ်မ့ၢ်နီၤ တၢ်တခွ့ၣ်တခီၣ်န့ၣ်န့ၣ် Indo-Pacific တရၢန့ၣ်န့ၣ် အမဲရကၤကဘၣ်ဟံးဝဲဒၣ်တၢ်ဘံၣ်တၢ်ဘၢလၢလၢပှဲၤပှဲၤ အဃိန့ၣ်ဒီး လိၣ်ဘၣ်ဝဲဒၣ်စ့သ့ၣ်တဖၣ်အံၤဒီးတီၣ်ထီၣ်ဝဲဒၣ် ဒီးဖျါသးလၢတၢ်ဖံးတၢ်မၤသ့ၣ်တဖၣ်န့ၣ်ဟီဒ်န့ၣ် အဝဲ ပှၤအါဂၤသးလီၤပလိာ်ခဲခဲလၢဘျီၣ်ဒိၣ်ထး ဘျီၣ်ဒိၣ်လး မ့ၢ် Republican မ့ၢ်ဂ့ၤ Democrat မ့ၢ်ဂ့ၤနီၤ လၢအမဲရကၤန့ၣ် သးအိၣ်မၤစၢၤဝဲဒၣ် Ukraine သးအိၣ်မၤစၢၤဒီသဒၢဝဲဒၣ် ဒီပုၢ်ဝဲၢ်လၢမုၢ်ထီၣ်သ့ၣ်တခီပၤလၢတၢ်ဟူးတၢ်ဂဲၤဒီး North Korea မ့ၢ်ဂ့ၤ တရူးမ့ၢ်ဂ့ၤ လၢ Taiwan မ့ၢ်ဂ့ၤ Taiwan တၢ်ဟူးတၢ်ဂဲၤလၢ ဒီးတရူးမ့ၢ်ဂ့ၤန့ၣ် အဂုာ်ကျဲးစၢးမၤဝဲ အသးလီၤပလိာ်မ့ၢ်နီၤ ဘၣ်ဆၣ်သနာ်က့ဒီးတမူတကိး တုၤလၢ Donald Trump မ့ၢ်ထီၣ်ဘၣ်ဖုးကီၢ်ခိၣ်န့ၣ်နီၤ တၢ်သ့ၣ်တဖၣ်အံၤန့ၣ် တညီလၢၤဘၣ် ကဆီတလဲလီၤနီၤ ဘၣ်မနုၤအဃိလဲၣ် အဝဲ Donald Trump တဲလီၤဝဲတၢ်တခါတခါလၢအကမၤဝဲမနုၤမတၤလီၤတံၢ်လီၤဆဲးန့ၣ် ဝံၤကၠီလံ ဒီးအနီၢ်ကစၢ်ဒၣ်ဝဲခဲခဲန့ၣ် အတၢ်ဘၣ်ဖးနးညါ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး court နီၤ court သ့ၣ်တဖၣ်န့ၣ်ဒီး ထီၣ်ထီၣ်ဝဲဒၣ် court န့ၣ်ဒီး အတၢ်ကမၣ်လၢပှၤလိာ်ဘၢလိာ်ကွီၢ်အပှဲၤထံၣ်လဲၣ် အထံၣ်ဖိဆံးဆံးဖိန့ၣ် 60 ဘျဲၣ်မ့ၢ်နီၤ တၢ်ကမၣ်အထံၣ်60 ဘျဲၣ်န့ၣ်န့ၣ် အတၢ်တလိာ်နီတထံၣ်ဘၣ်နီၤ ပှၤထံၣ်န့ၢ်ဝဲဒၣ်လၢ အတၢ်ကမၣ်အိၣ်ဝဲဒၣ်ကိးထံၣ်ဒဲးန့ၣ်လီၤ. တၢ်န့ၣ်ယတတဲလၢၤဘၣ်နီၤ ယတတဲတၢ်ကစီၣ်က့ၤလဲၤလၢဖဲအံၤ ယကတဲလီၢ်ခံတဝီ အဃိသတးမ့ၢ်ပတဲန့ၣ်မးလၢအမဲရကၤလၢ အဝဲဒၣ် အမဲရကၤဒီး အသိၣ်အမှံၤလၢမုၢ်ထီၣ်သ့ၣ်တဖၣ်န့ၣ် ခဲခဲန့ၣ် အဝဲ သးအိၣ်မၤစၢၤဒီး support ဝဲဒၣ်ဂ့ၤဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး မ့ၢ်တုၤဝဲဒၣ်လၢကီၢ်ခိၣ်မ့ၢ်ထီၣ်လၢအသီ တၢ်သ့ၣ်တဖၣ်န့ၣ် ကဆီတလဲလီၤနီၤ ဒ်သိးပတဲန့ၣ် Donald Trump မ့ၢ်ထီၣ်န့ၣ် တၢ်သ့ၣ်တဖၣ်အံၤန့ၣ် တဂ့ၤကဲကဲလၢၤဘၣ် NATO နာ်က့န့ၣ် အဝဲဒၣ် Donald Trump တခဲဘၣ်နီၤ Donald Trump ကခဲဝဲဒၣ်ထဲ MAGA MAGA Make America Great Again အကီၢ်တဘ့ၣ်န့ၣ်ပူၤလီၤနီၤ အမဲရကၤ ဘ့ၣ်န့ၣ်န့ၣ် တဲဝဲဒၣ် Donald Trump ဝဲဒၣ်အမဲရကၤ တဲဝဲဒၣ်အမဲရကၤကီၢ်ဘ့ၣ်န့ၣ် ခဲခဲ အိၣ်ထဲပှၤဟဲလူလီၤတၢ်တဃးလီၤဝဲဒၣ် ပှၤလူလီၤတၢ်တဃးစံးဒၣ်န့ၣ် အဲၣ်ဒိးတဲဝဲဒၣ်လၢ အအိၣ်ဒီးပှၤပူထီၣ်လီတၢ်နီၤ အဝဲတကဲ immigration ဘၣ်န့ၣ်ဧါ အဝဲန့ၣ် အဲၣ်ဒိးလၢအကစၢ်လၢအမဲရကၤလၢအိၣ်ပာ်တရၢန့ၣ်နီၤ Make America Great စံးဘှါယဲၢ်နီၤ အကစၢ်ထံဖိကီၢ်ဖိလီၤနီၤ အဝဲတစဲးဝံၤစါကီၢ် အဝဲ South Korea မၤမနုၤ North Korea မၤမနုၤ NATO မၤမနုၤ အတဖုနုာ်ဝဲလၢခိၣ်နူာ်အါအါဘၣ်တၢ်ဒၢန့ၣ်မ့ၢ်နီၤ ဒီးပှၤဟဲလူလီၤခဲခဲန့ၣ်ဝဲဒၣ် တဲဝဲဒၣ်ပဒိၣ်ခဲဖုတကျၢၤသံဝဲ တၢ်ဟဲလူလီၤဝဲဒၣ်တၢ်တဃးလၢသးကီၢ်န့ၣ်မ့ၢ်နီၤ အဃိန့ၣ် terrorist နီၤ ပှၤမၤတၢ်ကၠူကၠူဂီၢ် မၤပူထီၣ်အ့ၣ်လိာ်သးခဲခဲဝဲ စးတၢ်ပျဲခဲခဲ တဲဝဲဒၣ်ကဲန့ၣ်မ့ၢ်နီၤ အတဲသ့ယဲၢ်မ့ၢ်အဝဲန့ၣ်နီၤ တဲတဲဒ်လဲၣ်လၢ Donald Trump အဂ့ၢ်ဒီး ပကက့ၤထီၣ်လၢတၢ်ကစီၣ်တစဲးဖိ ဒီး အန့ၣ်တခါနီၤ လၢပတဲန့ၢ်လိာ်သးန့ၣ်လီၤ ဒီးအဝဲခဲခဲအံၤန့ၣ် ဘၣ်ဃးဒီးတၢ်အိၣ်သးသ့ၣ်တဖၣ်အဖီခိၣ်န့ၣ်နီၤ အမဲရကၤန့ၣ် ဘၣ်ဟူးဂဲၤဝဲဒၣ် ဒ်သိးပတဲနီၤ ဘၣ်ဂုာ်ကျဲးစၢးဂ့ၤကလံၣ်ဝဲဒၣ်လၢတၢ်ဘၢၣ်စၢၤနီၤ လၢမုၢ်ထီၣ်တက့ၢ်က့ၢ်ဒီး ခဲခဲန့ၣ် အမဲရကၤန့ၣ် ဘၣ်ထုးထီၣ်ဝံၤအသးလၢ Niger နီၢ်ကါလံနီၤ အဝဲဒၣ် Niger ခဲခဲန့ၣ် တလိၣ်ဝဲအမဲရကၤဘၣ် ထူဖျိးဝဲဒၣ်အမဲရကၤသုးလၢကၠီလံ ဒီးခဲခဲန့ၣ် လၢအလီၢ်န့ၣ် ပှၤကလဲၤဆီလီၤဝဲဒၣ် Russia အဃိန့ၣ် အမဲရကၤလူၢ်စူးဝဲဒၣ် မ့မ့ၢ်ပှၤထီၣ်ခရီန့ၣ် အမဲရကၤစူးဝဲဒၣ်တကွဲးစ့ၢ်ကီးလံမ့ၢ်နီၤ အဝဲန့ၣ်တၢ်မၤအသး ဘၣ်ဆၣ်နာ်က့ဒီး အဝဲမၤဝဲဒၣ်အဂ့ၤကတၢၢ် ဒီးခဲခဲဒီးတနံၣ်ညါဒီး ပကထံၣ်ဘၣ်စ့ၢ်ကီးတၢ်ဆီတလဲဖးဒိၣ်ကွၢ်လၢဆၢကတီၢ်မ့ၢ်ဘၣ်လၢတၢ်ဃုထၢန့ၣ်နီၤ ဒီးပတဲန့ၣ် အမဲရကၤမ့ၢ်ဆီတလဲန့ၣ် ဟီၣ်ခိၣ်ဆီတလဲဒီဖျၢၣ်လီၤ ဘၣ်မနုၤဃိလဲၣ် အဝဲန့ၣ် control ဝဲဒၣ်ဟီၣ်ခိၣ်ဒီဖျၢၣ် ပၢဟီၣ်ခိၣ်ဒီဖျၢၣ်လီၤနီၤ တၢ်ဒုးတၢ်ယၤလၢစံးဘှါယဲၢ်ဒီးတရူး ဒီးအဝဲမၤမ့ၢ်တဘၣ်န့ၣ်တဂ့ၤ မုၢ်ဂၤကနၢၤမုၢ်ဂၤကဆူ ဒ်သိးပတဲန့ၣ်မ့ၢ်နီၤ ဘၣ်မနုၤဃိလၢပဘၣ်ကတဲန့ၢ်လိာ်သးလၢအမဲရကၤအဂ့ၢ် အါအါလဲၣ်နီၤ ဘၣ်မနုၤဃိလၢပတဲဝဲဒၣ်ထံဒိၣ်ကီၢ်လၢတၢ်ကစီၣ် ထံကီၢ်တၢ်ကစီၣ် တၢ်လၢတၢ်ဂ့ၢ်တၢ်ကျိၤလၢမ့ၢ်ဘၣ်ထွဲဒီးအမဲရကၤန့ၣ် တၢ်ကဲဘျုးမ့ၢ်အိၣ်န့ၣ် ကကဲဘျုးဟီၣ်ခိၣ်ဒီတဘ့ၣ်လီၤ တၢ်ဘၣ်ဒိမ့ၢ်အိၣ်ဒီးကဘၣ်ဒိဟီၣ်ခိၣ်ဒီတဖျၢၣ်လီၤ အဝဲဒီးပအိၣ်လၢဟီၣ်ခိၣ်တဖျၢၣ်ဃီအဃိဒီး ပတဲဘၣ်န့ၢ်လီၤပသးလီၤမ့ၢ် အနီၢ်ကီၢ်ဒုးတဘၣ်ဃူဘၣ်ဃး အနီၢ်ကီၢ်ဘၣ်ကနၣ်လၢကီၢ်သူလ့ၤတၢ်ကစီၣ်န့ၣ် စံးမးကီၢ်သူလ့ၤကန့ၢ်လဲၣ်ဒီး ဆိကမိၣ်သးမဟါကကီၢ်သူလ့ၤ ဘူးကန့ၢ်လဲၣ်မၤလဲၣ်မၤက့ၤလၢအဝဲဒၣ် 80-30% လၢမၠၣ်ဝတံၤဟါလၢသးဂီၤလဲၤကၠီဒီးမၤတဘၣ်လၢၤနီၤ ကဲလဲၣ်ကဲလဲၣ်ဟီဒီးတဘၣ်နီတမံၤဘၣ် တဟါညါဒီး ဘၣ်ဃးလၢတၢ်ကစီၣ်တၢတဘိအံၤန့ၣ် ယဘူးကတၢ်ပံၤနီၣ်တမူတကိးသ့ၣ် sorry လီၤ လၢလီၢ်ခံကတၢၢ်တခါနီၤ ယကတဲဝဲဒၣ် ယဟဲကၠီၤညါလီၤ တဘျုးထံၣ်လံ ဘၣ်ဆၣ်န့ၣ်တဟါညါ ယကတဲဝံၤလီၤ ယမ့ၢ်တတဲဝံၤလီၤ အသးယအိၣ်ကမၣ်လီၤနီၤ ယကတဲဝဲဒၣ်တၢ်ဂ့ၢ်ဘၣ်ဃးလၢ မဟါကယတဲဝဲဒၣ် Russia အလဲၤကူၣ်တရံးဝဲဒၣ် Sweden အကိး Gotland ဖျၢၣ်န့ၣ်မ့ၢ်နီၤ ပကဒုးနဲၣ်လိာ်သးဖဲစံးဖိ ယတထံၣ်လၢၤဒီးယပျၢ်ခိၣ်ဧါ ယတထံၣ်လၢၤတၢ်နီတမံၤလံ သုကွၢ်ဖျါကဲ ယကမၤဆံးလီၤကဲ OK နီၤ ကွၢ်ဖဲအံၤ ပကဒုးနဲၣ်သးလၢဟီၣ်ခိၣ် အဝဲအံၤနီၤ တမူတကိး တၢ်လၢအဝဲ ပကိးဝဲဒၣ် Poland Body န့ၣ် အိၣ်ဝဲဒၣ်ဖဲတၢ်တပၣ်အံၤ မ့ၢ်သုထံၣ်ယၤက အဝဲတၢ်တပၣ်အံၤန့ၣ် ပကိးဝဲဒၣ်လၢ Poland Body နီၤ တမူတကိးသ့ၣ်, ဒီးတၢ်တဖျၢၣ်န့ၣ် အကဲဝဲဒၣ် Sweden အကိး, ကိးဝဲဒၣ်မံၤလၢ Gotland မ့ၢ်နီၤ ကမၤဆံးလီၤကဲ မၤဒိၣ်ထီၣ်ကဲ Gotland နီၤ, ဒီးတၢ်လၢ Gotland န့ၣ် မ့ၢ်ဝဲဒၣ်ကိးတဖျၢၣ်အိၣ်ဝဲတီတီဝဲဒၣ်ဖဲ Poland Body အခၢၣ်သးအံၤ, ဒီးဖဲအံၤန့ၣ် တမူတကိး နကထံၣ်ဝဲဒၣ်တၢ်တဖျၢၣ်န့ၣ် Lithuania အကီၢ်န့ၣ် အခံလီၤဖဲ နကထံၣ်ဝဲဒၣ် တၢ်တဖျၢၣ်န့ၣ် ပကိးဝဲဒၣ်လၢ Kaliningrad နီၤ, တၢ်တဘ့ၣ်အံၤန့ၣ် အကဲဝဲဒၣ် Russia အကီၢ်နီၤ, Russia အဟီၣ်ခိၣ်နီၤ, အဃိန့ၣ်န့ၣ် ဒ်သိးပတဲန့ၣ် Russia န့ၣ် အကီၢ်မိၢ်ပှၢ်န့ၣ် အိၣ်ဝဲဒၣ်လၢလၢအံၤ, ဒီးအဝဲလၢအပူၤကွံာ်တၢ်ဒုးန့ၣ် အနၢၤတၢ်ဒုးဒီး အဝဲဟံးဝဲဒၣ် Europe ကီၢ်ဖဲတက့ၢ်, န့ၣ်အကိးဝဲဒၣ် Kaliningrad အိၣ်ဝဲဒၣ်တၢ်ကဆူးဖဲအံၤတက့ၢ်, အဃိန့ၣ် Russia န့ၣ်နီၤ သူဝဲဒၣ် Poland အကျိၤသ့ၣ်တဖၣ်ဒီး ဘၣ်ဟဲဝဲဒၣ်ဆူအကီၢ်တက့ၢ်အံၤန့ၣ် ဘၣ်လဲၤလိာ်ကျဲတဘိအံၤလၢ Poland Body လီၤမ့ၢ်ဧါ, ဘၣ်ဆၣ်သနာ်က့န့ၣ် အဝဲန့ၣ် ဖျဲဝဲဒၣ်လၢကဆီတလဲက့ၤဝဲဒၣ် အတၢ်လဲၤကျဲလၢထံ အကျဲလၢလဲၤဝဲဒၣ်လၢထံကျဲသ့ၣ်တဖၣ်အံၤ, ဘျီဒုဒီး ဆဲးဝဲဒၣ်လၢကဟံးဝဲဒၣ် Sweden အကိးတဘ့ၣ်အံၤမ့ၢ်နီၤ, အဃိဒီး အဝဲန့ၣ်န့ၣ်ဒီး ဒ်သိးပတဲန့ၣ် Poland Body န့ၣ် အဝဲဘၣ်ထွဲဘၣ်ဃးဝဲဒၣ်ဒီး အဝဲ Norway, Sweden, Finland မ့ၢ်ဧါ အိၣ်ဖဲတၢ်ကဆူးဖဲဒီး ယဟီၣ်ခိၣ်ဝဲဖဲကဲလၢတကျါ အဝဲ Finland, Sweden, Norway နီၤ အိၣ်ဝဲဒၣ်ဖဲဖဲအဃိန့ၣ် ဘၣ်ထွဲဘၣ်ဃးဝဲဒၣ်, ဘၣ်ဆၣ်သနာ်က့ ခဲခဲန့ၣ် ခီဖျိသးလၢ Finland ယီၤ Sweden ယီၤ Norway ယီၤ ကဲဝဲဒၣ် NATO အဃိသတးန့ၣ် ပီၣ်လဲၣ်ဝဲအံၤန့ၣ် ကဲထီၣ်က့ၤဝဲဒၣ် NATO အပီၣ်လဲၣ်လီၤ. NATO အပီၣ်လဲၣ်လီၤန့ၣ် မၤသးဒ်လဲၣ်, အဝဲအံၤန့ၣ် Russia အဝဲကဘၣ်သူဝဲဒၣ်ပီၣ်လဲၣ်တခါအံၤဒီး ကဘၣ်ဟဲဝဲဒၣ်ဆူအကီၢ်တဘ့ၣ်အံၤ, ခဲခဲန့ၣ် လၢညါအပူၤကွံာ်အီၤဒုဒီး Finland လၢ Sweden တကဲဒံးဝဲဒၣ် NATO ဘၣ်န့ၣ် အတၢ်အစံးပ့ၤဒံး, ခဲခဲအီၤဒုဒီး အဝဲမၤသးလၢတၢ်ခံဂၤအံၤ ကဲထီၣ်ဝဲဒၣ် NATO ဝံၤလီၢ်ခံဒီး ပီၣ်လဲၣ်တခါအံၤကဲထီၣ်က့ၤဝဲဒၣ် NATO ပီၣ်လဲၣ်လီၤ. အကဲဝဲဒၣ် အဝဲသ့ၣ်အပီၣ်လဲၣ်နီၤ ပီၣ်လဲၣ် body လၢဘၣ်တၢ်ပၢအီၤလၢ Sweden ဘၣ်ထွဲဘၣ်ဃးဒီး Sweden ဒီး Finland မ့ၢ်ဂ့ၤမ့ၢ်ဧါ, ဘၣ်ဆၣ်သနာ်က့ဒီး ပှၤခံဂၤကဲ NATO လီၤန့ၣ် ပီၣ်လဲၣ်တခါန့ၣ် ကဲထီၣ်ဝဲဒၣ် NATO အပီၣ်လဲၣ်, အဃိန့ၣ်ဒီး အဝဲ Russia ကီၢ်တဘ့ၣ်ကဟဲဝဲဒၣ်ဖဲန့ၣ်, အဃိန့ၣ် အဆင်တပြေဘၣ်နီၤ အဆင်တပြေဘၣ် ကဘၣ်မၤဝဲဒၣ်ကဲလဲၣ်န့ၣ်, အဝဲဆဲးဝဲဒၣ်လၢကီးတဘ့ၣ်န့ၣ် ကဘၣ်ဟံးဝဲဒၣ်န့ၣ်လီၤနီၤ. အဃိန့ၣ်န့ၣ်ဒီး ဖဲဖဲန့ၣ် လၢတၢ်ကစီၣ်တခါအံၤဟဲထီၣ်ဒ်အံၤအဖီခိၣ် တၢ်လၢ Russia အမၤတၢ်အကူၣ်ဒၣ်န့ၣ်နီၤ NATO န့ၣ် အိၣ်ဝဲဒၣ်ဒီးပှၤမၤတၢ်ကစီၣ်လၢ အဂ့ၤနီၤ, ဒီးအမဲရကၤအိၣ်ဝဲဒၣ်ဒီးပှၤဟံးတၢ်ကစီၣ် generally မတၤလၢမ့ၢ်နီၤ, ပှၤဟံးတၢ်ကစီၣ်လၢအဂ့ၤ, အဃိန့ၣ်သ့ၣ်ညါအဃိန့ၣ် ကိးမုၢ်နံၤန့ၣ် အဝဲသ့ၣ်န့ၣ် ဘၣ်တဲဝဲဒၣ်တၢ်ဂ့ၢ်တခါဒီး အိၣ်ဖှိၣ်တဲသကိးဝဲဒၣ်ဒ်သိးယတဲမဟါကအု Estonia, Latvia အဝဲဒၣ် Lithuania နီၤ, သ့ၣ်တဖၣ်အံၤဒီး Poland န့ၣ် ကဆီလီၤဝဲဒၣ်အတီၢ် Finland သ့ၣ်တဖၣ်ကဆီလီၤဝဲဒၣ်အတီၢ်လၢ drone အတီၢ်မ့ၢ်နီၤ, ကကွၢ်ကၠူတၢ်အဂီၢ်န့ၣ်လီၤ. ဒီးခံမံၤတမံၤန့ၣ် ခဲအံၤန့ၣ် NATO သ့ၣ်တဖၣ်န့ၣ် ဂုာ်ကျဲးစၢးတဲသကိးဝဲဒၣ်တၢ်ဂ့ၢ်ဘၣ်ဃးလၢကီးတဖျၢၣ်အဂ့ၢ်န့ၣ် အဃိန့ၣ် Russia မ့ၢ်ဟံးဝဲဒၣ်န့ၣ်ဒီး Russia န့ၣ် ကလီၤတံၢ်လံ ကဟဲဆီလီၤအသုး ကဟဲဆီလီၤအကျိဖးဒိၣ် ကဟဲဆီလီၤ nuclear ဖဲအံၤဒီး ဆူမဲာ်ညါန့ၣ် အမ့ၢ်အဲၣ်ဒိးခးဝဲဒၣ်တၢ်ဆူ EU ထံကီၢ်ဖဲလဲၣ်တဘ့ၣ်လဲၣ်လဲၣ်နီၤ, မ့ၢ် England ဧါနီၤ, United Kingdom နီၤ, England ဧါ မ့ၢ် French ဧါ Germany ဧါ တဘ့ၣ်လၢ်လၢ်န့ၣ်နီၤ အတၢ်ဘူးဒိၣ်ထီၣ်မ့ၢ်နီၤ. အဃိန့ၣ် အဆဲးဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ်ဒီး လၢတၢ်ဂ့ၢ်တခါအံၤဖီခိၣ်န့ၣ်ဒီး အဝဲ ပကတဲလဲၣ် တချုးလၢအကန့ၢ်ဝဲဒံးဘၣ်န့ၣ်န့ၣ်နီၤ အတညီဘၣ်. တုၤလၢအမ့ၢ်န့ၢ်ဘၣ်ဖုးဝဲဟီဒုဒီး အဝဲအတၢ်ကသၣ်လၢအဂီၢ် နာ်က့အကန့ၢ်ဝဲအဂီၢ်ဝဲန့ၣ် တညီစ့ၢ်ကီးဘၣ်. ဘၣ်မနုၤအဃိလဲၣ် တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် NATO area လၢကၠီလံ. နမ့ၢ်လဲၤဝဲနုာ်လီၤ ဘၣ်မနုၤအဃိလဲၣ် ကိးတဖျၢၣ်န့ၣ် အကဲဝဲဒၣ် Sweden အတၢ်. အဃိဒီး နမ့ၢ်လဲၤဝဲနုာ်လီၤ နကမၤပှဲၤဒၣ်န့ၣ် အဝဲန့ၣ်တၢ်ဒုးသၢဘျီ ဟီၣ်ခိၣ်သၢဘျီဘျီကကဲထီၣ်ဆိနီၤ. မ့ၢ်ကဲထီၣ်မ့ၢ်ဝံၤမးဒီး အဒိပှၤမ့ၢ်နၢၤတဂၤမးဒီး ပှၤကပၢဘၣ်က့ၤဝဲဒၣ်န့ၣ် မ့ၢ်ဧါ. ဘၣ်ဆၣ်သနာ်က့ဒီး အဝဲဆဲးဝဲဒၣ်လၢကလဲၤဟံးဝဲဒၣ်တၢ်တဘ့ၣ်အံၤ အဝဲဟံးဝဲမ့ၢ်န့ၢ်ဒီး အန့ၢ်ဝဲန့ၣ်အသၣ် ဘၣ်ဆၣ်တချုးလၢအကဟံးဝဲဒၣ်န့ၣ် ဒ်သိးပတဲန့ၣ် မူတကိးအတညီဘၣ်. တုၤလၢအမ့ၢ်လဲၤလီၤဒ်န့ၣ် လ့ဒိၣ်ကဟူးထီၣ်ဟူးထီၣ်ဟူးထီၣ် NATO ဟူးထီၣ်ဒီရၢဒီပာ်န့ၣ် အဝဲန့ၣ်ကဲဝဲဒၣ် ဟီၣ်ခိၣ်တၢ်ဒုးသၢဘျီဘျီန့ၣ်လီၤ. အဃိန့ၣ်ဒီး Russia မ့ၢ်မၤဝဲဒၣ်ဒ်န့ၣ်သပှၢ်ကတၢၢ်န့ၣ် ကဟဲကၠီၤန့ၢ်ဝဲဒၣ် ပှၤလၢဟီၣ်ခိၣ်တၢ်ဒုးသၢဘျီတဘျီသ့ဝဲဒၣ်န့ၣ်လီၤ. အဝဲန့ၣ်လၢပတဲဘၣ်န့ၣ်လီၤသး ဒီးတၢ်လၢကီးကီတလဲၤဘ့ၣ်အမုာ်မးနီၤ ပှၤကညီလၢလဲၤဟးတုၤသ့ၣ်တဖၣ်န့ၣ်န့ၣ် အအိၣ်ဝဲဒၣ်ဒီး nature တၢ်ဃံတၢ်လၤနီၤ. ဖဲဖဲန့ၣ် အ area န့ၣ် တအိၣ်ဝဲဒၣ်လဲၣ်လဲၣ်ဘၣ် အ area န့ၣ် တအိၣ်ဝဲဒၣ်လဲၣ်လဲၣ်ဘၣ် အိၣ်ဒၣ်ထဲ 3151 kilometer န့ၣ်လီၤ ဝးဝးနီၤ. ပှၤနီၣ်ဂံၢ်န့ၣ် တဲဝဲဒၣ်ဖဲလၢအပူၤကွံာ် 5 နံၣ်န့ၣ် ပှၤနီၣ်ဂံၢ်န့ၣ် အိၣ်ဝဲဒၣ် ယၤထိလၢ 5000 ဘျဲၣ်မ့ၢ်နီၤ ဆိသးခဲခဲဒ်ကအိၣ် 6000 7000 လံအသိးနီၤ တၢ်ပူၤကွံာ် 5 နံၣ်ဒ်အိၣ် 5000 ဘျဲၣ် ဖဲဖဲန့ၣ်မ့ၢ်နီၤ ဘၣ်မနုၤဃိလဲၣ် တမ့ၢ်အဒိၣ်က့ဘၣ် ဘၣ်ဆၣ်သနာ်က့ဒီး ပှၤလၢအလဲၤတုၤတၢ်လီၢ်သ့ၣ်တဖၣ်မုာ်မးနီၤ တဲဝဲဒၣ်တၢ်ဟးလိာ်ကွဲလီၢ်သ့ၣ်တဖၣ်န့ၣ် အိၣ်အါမးန့ၣ်လီၤ. အိၣ်ဝဲဒၣ်ဒီး park အိၣ်ဝဲဒၣ်ဒီး hotel restaurant တၢ်အိၣ်ကိးမံၤဒဲးလီၤမ့ၢ်နီၤ. ဖဲဖဲအံၤန့ၣ် အဝဲအံၤတခါလၢပတဲဘၣ်န့ၣ်လိာ်သး အဃိနီၤ ပမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤအံၤန့ၣ်ဒီး ပကထံၣ်လီၤ ဟီၣ်ခိၣ်တၢ်ဒုးတၢ်ယၤမၤသးခဲခဲအံၤန့ၣ် Ukraine အကီၢ် Russia Ukraine ဒီးအိၣ်ဝဲဒၣ်ဖဲအံၤ ပဟဲဒုးအီၤနီၤ ပျးဘၣ်ဟီၣ်ခိၣ်အီၤလံ ယကပျးလီၤညီတစဲးဖိ မူသကိးသ့ၣ် Russia နီၤ အဝဲတၢ်ဒုးန့ၣ်မၤသးဖဲအံၤ Ukraine နီၤ တၢ်ဒုးမၤသးဖဲ Ukraine တတီၤ အဃိန့ၣ် တၢ်ဒုးမၤဒီးသးလၢအဝဲဒၣ် Middle East နီၤ Middle East ဖဲဖဲအံၤနီၤ တတီၤသုကွၢ်ဖျါယၤ အဝဲန့ၣ် Ukraine နီၤ အဝဲ Ukraine နီၤ တၢ်ဒုးမၤသးဖဲအံၤ EU မုၢ်ထီၣ် ခံတီၤတီၤတၢ်ဒုးမၤသးဖဲအံၤ Middle East နီၤ အဝဲ Middle East မၤဒိၣ်ထီၣ်ကဲ အံၣ်စရ့လး အံၣ်စရ့လးတၢ်တဘ့ၣ်နီၤအံၤ Lebanon ဖဲအံၤ Middle East တၢ်တတီၤအံၤနီၤ ခဲခဲန့ၣ် တၢ်ဒုးအိၣ်ဝဲဒၣ်ခံတီၤလၢဟီၣ်ခိၣ်ချၢလၢပအိၣ်ခဲခဲအံၤနီၤ တၢ်ဒုးအီၤတၢ်ဒုးတမ့ၢ်ဖိကဲဘၣ် တၢ်ဒုးဖးဒိၣ်ညါနီၤ Middle East ဖဲအံၤ Ukraine ဖဲအံၤ တယံာ်ဘၣ်န့ၣ် က့ၤကွၢ်နီၤ ဖဲတတီၤဖဲတတီၤဘျီဒီး တၢ်သဘံၣ်သဘုၣ်အိၣ်လၢတတီၤ လၢ အိၣ်ဒီးဖဲလဲၣ် Korea လၢ Korea Japan နီၤ လၢမုၢ်ထီၣ်လံ လၢမုၢ်ထီၣ် South Korea North Korea Japan ဒီးတရူးနီၤ တၢ်တဖၣ်အံၤ အိၣ်သွးစ့ၢ်ကီး ဒီးလၢ Australia အဃိန့ၣ် Australia န့ၣ် ဘၣ်ဃးလၢပီၣ်လဲၣ်တခီပၤန့ၣ် အဝဲ အပြဿနာအိၣ်စ့ၢ်ကီးဝဲဒၣ်တရူးတဘျီတဘျီ အဃိန့ၣ် Australia လိၣ်ဘၣ်ဝဲဒၣ်ကဘီထံလာ်လၢအဂ့ၤလၢ အဲကလံးကတ့န့ၢ်အီၤမ့ၢ်နီၤ ဒီးအိၣ်ဝဲဒၣ်လၢ nuclear energy အဃိဒီး နကွၢ်စၢကွၢ်မူသကိးသ့ၣ် ဟီၣ်ခိၣ်ဂီၤလၢပအိၣ်လၢ ဟီၣ်ခိၣ်လၢပအိၣ်ခဲကဲတဒိၣ်ဘၣ်န့ၣ်န့ၣ်အံၤလီၤနီၤ န့ၣ်န့ၣ်အံၤလီၤ အဃိန့ၣ် တၢ်ဒုးမၤသးဖဲတပဲ ဖဲအံၤတပဲ ဘၣ်ပြဿနာအိၣ်ဂၤလၢတပဲမ့ၢ်ဧါ အဝဲအံၤန့ၣ် မ့ၢ်ပိၢ်ဖးလၢလၢလီၤ နကွၢ်နတၢ်နီၤနီၤအိၣ်ဘၣ်တၢ်လီၢ်ဘၣ်လၢၤဝဲလဲၣ်မ့ၢ်ဧါ ပတဲန့ၣ်လိာ်သးမ့ၢ်နီၤ တဲဒ်အံၤဒီးဒ်မုာ်လီၤ ဘၣ်ဆၣ်သနာ်က့ ယကတဲဘၣ်စဲးပှဲၤပှဲၤအံၤလီၤနီၤ Very nice, thank you. စစ်တွေ ဘယ်အချိန်မှာ ပြီးမှာလဲ နီၤ မသိတော့ ဘယ်ချိန် ပြီးမှာလဲ မ့ၢ်ဘၣ်လဲ ဒီးမၤလဲ ဒီး စစ်တိုက်ပွဲ ဒီး သတင်းပြောပြောနေတာ ခေါင်းမူး ခေါင်းကိုက်ကုန်ပြီ နီၤ ဘၣ်ဆၣ်သနာ်က့ဒီး အဝဲတဝံၤဒံးဘၣ်ဒီး ပဘၣ်တဲလီၤ ပဘၣ်တဲန့ၢ်လီၤပသးလီၤနီၤ တမူတကိးနီၤ ဒ်လဲၣ်ဂ့ၤဂ့ၤဒီး အဝဲခဲကအု ပကထံၣ်လီၤကဒီးသးလၢတၢ်ကစီၣ်အသီတဘိ ဘၣ်မနုၤဃိလဲၣ် ယညီနုၢ်န့ၣ် မ့ၢ်အမ့ၢ်တလီၤဆီဘၣ်န့ၣ် ယတတဲဘၣ် တုၤလၢယမ့ၢ်ဟဲတဲလီၤန့ၣ် အဝဲအလီၤဆီတစဲးဖိ ဒီးလၢတၢ်ဒုးလၢအံၣ်စရ့လးစ့ၢ်ကီးန့ၣ်နီၤ အဝဲ update သးတစဲးဖိအဃိန့ၣ် ပကဟံးန့ၢ်တၢ်ဆၢကတီၢ်ဒီး ဆူမဲာ်ညါ လၢစ့ခံနၣ်ရံၣ်နီၤ ပာ်တၢ်ဆၢကတီၢ်ခံနၣ်ရံၣ်န့ၣ် ပကဟဲက့ၤထံၣ်လိာ်ကဒီးသးအသီတဘျီနီၤ တၢ်ဘျုးဒိၣ်မးလၢပှၤကိးဂၤဒဲးဒိကနၣ်တၢ်ကစီၣ်လၢတဟါညါအံၤ ဒီးမ့ၢ်တ subscribe ဘၣ်န့ၣ် ဝံသးစူၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢ subscribe ဖိတတိၢ် ပကဟဲ share န့ၢ်လိာ်သးတၢ်ဒုးတၢ်ယၤအဂ့ၢ်လၢဆူမဲာ်ညါဆူမဲာ်ညါန့ၣ်လီၤ. တၢ်ဘျုး